တၢ်ကစီၣ်လၢတနံၤညါအံၤအဂီၢ် ပှၤလၢကဖးထီၣ်န့ၢ်ဝဲဒၣ်ပှၤလံာ်စီဆှံမ့ၢ်ဝဲဒၣ် ပဖိမုၣ်ထါန့ၣ်စိန့ၣ်လီၤ. ပကဖးထီၣ်သကိးလံာ်စီဆှံ ဖျါဝဲဖဲ ကလၤတံအဆၢဒိၣ် 4 အဆၢဖိ 4, 5. မ့မ့ၢ်တုၤအမုၢ်အလါပှဲၤထီၣ်ဒီး, ယွၤမၢလီၤအဖိခွါအိၣ်ဖျဲၣ်လၢပိာ်မုၣ်, အိၣ်ဖျဲၣ်လၢတၢ်သိၣ်တၢ်သီအဖီလာ်, ဒ်သိးအကပှ့ၤက့ၤပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးပကန့ၢ်ဘၣ်အဖိခွါအလီၢ်လီၤ. ခံတီၤတတီၤဖျါဝဲဖဲ လံာ်လူၤကၣ်အဆၢဒိၣ် 2 အဆၢဖိ 11. အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ, အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. သၢတီၤတတီၤ ဖျါဝဲဖဲလံာ်မးသဲအဆၢဒိၣ် 1 အဆၢဖိ 23, စံးဝဲဒၣ်, ကွၢ်ကွၢ်, ပိာ်မုၣ်ကနီၤတဂၤအဃုအသးကအိၣ်ထီၣ်ဒီး ကဆံးစၢ်န့ၢ်အဖိခွါ, ဒီးတၢ်ကယူၤအမံၤလၢအ့မၤနူၤအ့လးလီၤ. အဝဲန့ၣ်အခီပညီမ့ၢ်ယွၤအိၣ်ဒီးပှၤလီၤ. တၢ်ဘျုး. မုၢ်မဆါတနံၤန့ၣ် ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပမိၢ်သရၣ်မုၣ်ဖဲရံၤန့ၣ်လီၤ. တၢ်ကဆၢကတီၢ်လၢအိၣ်လီၤသ့ၣ်တဖၣ် ပဟ့ၣ်လီၤအးလီၤလၢအစုပူၤန့ၣ်လီၤ. နံၤလၢအဂ့ၤကိးဒံနီၢ်ဂၤဒဲး, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ပဝဲကိးဒံနီၢ်ဂၤဒဲး ပလၢၢ်ဘၣ်ဝဲဒၣ်လၢကစၢ်ယွၤမၤတၢ်အဒိၣ်လၢပဝဲတဂၤဘၣ်တဂၤအဂီၢ်န့ၣ် ပပလၢၢ်ဘၣ်ဝဲ, ဒီးပစံးဘျုးစံးဖှိၣ်ကစၢ်ယွၤ, ဒီးဒ်န့ၣ်အသိး ပသူၣ်ခုသးခုဘၣ်လၢခရံာ်အိၣ်ဖျဲၣ်လါတလါအပူၤစ့ၢ်ကီးန့ၣ်လီၤ. ဒီးတနံၤအံၤန့ၣ်န့ၣ် ပဝဲကိးဒံနီၢ်ဂၤဒဲး ပကဟံးန့ၢ်သးအဂံၢ်အဘါ လံာ်စီဆှံသၢတီၤဒ် ဖမၢကၢၢ်ပဖိမုၣ်ဖးဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ ကလၤတံ ဆၢဒိၣ် 4 ဆၢဖိ 4 တုၤလၢ 5 န့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤဟံးန့ၢ်ပှၤကညီအက့ၢ်အဂီၤ, ပှ့ၤက့ၤပှၤဒီးပန့ၢ်သါဘၣ်ဖိအလီၢ်, ဒီးပမ့ၢ်ဝဲဒၣ်ကစၢ်ယွၤအဖိအလံၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလူၤကၣ်ဆၢဒိၣ် 2 ဆၢဖိ 11 အပူၤစ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပှၤအုၣ်က့ၤခီၣ်က့ၤတၢ်အိၣ်ဖျဲၣ်ဝဲ အဝဲဒၣ်န့ၣ်မ့ၢ်ခရံာ်ကစၢ်န့ၣ်လီၤ. ဒီးပမ့ၢ်ကွၢ်က့ၤကဒီးလံာ်စီဆှံအသီတတီၤလၢပာ်ဖျါထီၣ်ဝဲဒၣ်လံာ်လူၤကၣ်ဆၢဒိၣ် 1 ဆၢဖိ 19 ပာ်ဖျါထီၣ်ဝဲဒၣ်လၢ ကလူးတဲဖျါထီၣ်ဝဲဒၣ်ဘၣ်ဃးဒီးတၢ်သးခုကစီၣ်အဂ့ၢ်န့ၣ်လီၤ. လၢဆၢကတီၢ်နၣ်ရံၣ်အံၤန့ၣ် ပကထံၣ်ဘၣ်ဝဲဒၣ်တၢ်ဒုးနဲၣ်ဖုၣ်ကိာ်လၢအိၣ်ဘှံးနံၤကၠိဖိမုၣ်ခွါသ့ၣ်တဖၣ်အအိၣ်န့ၣ်လီၤ. တၢ်ဃ့မုၢ်နၤအိၣ်ဝဲတယုၢ်, ပနၢ်ဟူဘၣ်တ့ၢ်လံဝဲတလီၢ်လီၢ် ဖဲခရံာ်အိၣ်ဖျဲၣ်အလါအဆၢကတီၢ်န့ၣ်လီၤ. တၢ်စံးဝဲတဘျီ လၢမူခိၣ်ဘီမုၢ်န့ၣ် ဂ့ၢ်ဂီၢ်အူတၢ်အိၣ်ဖှိၣ် emergency meeting အိၣ်ထီၣ်ဝဲအဃိ, မူခိၣ်ကလူးတဖၣ်ဟဲပာ်ဖှိၣ်ထီၣ်အသးလၢတၢ်အိၣ်ဖှိၣ်အလီၢ်န့ၣ်လီၤ. တၢ်ဂ့ၢ်အကါဒိၣ်လၢအအိၣ်ထီၣ်ဝဲတခီမ့ၢ်ဒ်အံၤလီၤ. ခဲအံၤ ယကဘၣ်လဲၤဆူဟီၣ်ခိၣ်လၢယနီၢ်ကစၢ်ဒၣ်ယဲ လၢတၢ်ကူၣ်အုးက့ၤခီၣ်က့ၤပှၤဟီၣ်ခိၣ်ဖိန့ၣ်လီၤ. ဖဲန့ၣ် မူခိၣ်ကလူးတဖၣ်အကလုၢ်သီၣ်ထီၣ်စံၣ်စိၤစံၣ်စိၤ ဒီးစံးသကိးဝဲလၢ ဘၣ်မနုၤကစၢ်ယွၤအနီၢ်ကစၢ်ဒၣ်ဝဲကဘၣ်လဲၤလီၤဆူဟီၣ်ခိၣ်လဲၣ်. ကစၢ်ယွၤကလဲၤဆူဟီၣ်ခိၣ်န့ၣ် ယတဘၣ်ယသးဘၣ်. မူခိၣ်ကလူးတဖၣ် တဘၣ်သူၣ်ဘၣ်သးဝဲတၢ်ဂ့ၢ်လၢကစၢ်ယွၤကလဲၤဆူဟီၣ်ခိၣ်ဘၣ်. မ့ၢ်လၢမူခိၣ်ကလူးတဘၣ်သူၣ်ဘၣ်သးအဃိ ကစၢ်ယွၤစံးဆၢဝဲမူခိၣ်ကလူးတဖၣ်လၢ ယထံၣ်ပိာ်မုၣ်လုၢ်ဒိၣ်ပှ့ၤဒိၣ်လၢအပျံၤယွၤအိၣ်ဝဲတဂၤလီၤ. ဒ်သိးပှၤဟီၣ်ခိၣ်ဖိကသ့ၣ်ညါယၤ ဒီးကနၢ်ပၢၢ်ယတၢ်အဲၣ်အီၤအဂီၢ်န့ၣ် ယကလဲၤလီၤဟံးန့ၢ်ပှၤကညီအက့ၢ်အဂီၤ လၢပိာ်မုၣ်အံၤအဒၢလီၢ်အပူၤန့ၣ်လီၤ. တုၤမ့ၢ်တပျ့ၤယလဲၤလီၤဆူဟီၣ်ခိၣ်န့ၣ်ဒီး ပှၤဟီၣ်ခိၣ်ဖိတဖၣ်တမ့ၢ်လၢကနၢ်ပၢၢ်ယွၤအတၢ်အဲၣ်ဘၣ်န့ၣ်လီၤ. မ့ၢ်လၢမူခိၣ်ကလူးတဖၣ်အိၣ်ဝဲအါမးအဃိ, ဘၣ်တၢ်ဃုထၢထီၣ်ကလူးကၤဘြံၤအ့လး လၢကလဲၤတဲဘၣ်နီၢ်မၤရံ လၢယွၤအတၢ်တိာ်အံၤအဂ့ၢ်န့ၣ်လီၤ. ယစံးဘျုးဘၣ်မူခိၣ်ကလူးတဖၣ်လၢမၤသကိးတၢ်ဒီးယၤ, အဒိၣ်အါ ယစံးဘျုးဘၣ်ကၤဘြံၤအ့လးလၢတူၢ်လိာ်ဝဲ ပတၢ်ဃုထၢထီၣ်အီၤဒ်ခၢၣ်စးတဂၤအသိးန့ၣ်လီၤ. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢအံၤတက့ၢ်. ပသ့ၣ်ညါဘၣ်လၢကစၢ်ယွၤဃုထၢထီၣ်ဝဲဒၣ်ကလူးကၤဘြံၤအ့လး လၢကဟဲတဲဝဲဒၣ်ဘၣ်ဃးဒီး ကစၢ်ခရံာ်အတၢ်ဟဲလီၤအိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. အဃိသတးဒီးလၢတနံၤအံၤန့ၣ်န့ၣ် တၢ်ဂ့ၢ်လၢပကဟံးန့ၢ်သါအဂံၢ်အဘါန့ၣ် မ့ၢ်ဝဲဒၣ် ဒ်ကလူးအသိး, ဒ်ကလူးအသိး ပဝဲသ့ၣ်တဖၣ်ပနၢ်ဟူတ့ၢ်လံဝဲတၢ်ကတိၤ ဒီး ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် ပတဲန့ၢ်ဒၣ်ဝဲတၢ်ကတိၤ လၢအမ့ၢ်ဝဲဒၣ် ဖဲလၢဖိသၣ်တဂၤဂၤ မ့ၢ်လီၤတဲာ်လၢစူၣ်လိၤမ့ၢ်ဂ့ၤ, မ့ၢ်လီၤတဲာ်လၢဃီသွါလိၤအဆၢကတီၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်လၢ ပူၤဖျဲးဒီးတၢ်ဘၣ်ဒိဘၣ်ထံးအဃိ ပတဲလၢ ဖိသၣ်တဂၤအံၤန့ၣ် အကလုာ်ကွၢ်ထွဲအီၤန့ၣ်လီၤ. ဖိသၣ်တဂၤအံၤန့ၣ် အကလုာ်ကွၢ်ထွဲအီၤန့ၣ်လီၤ. အဃိသတးဒီး ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်န့ၣ် ပအိၣ်ဒီးကလုာ်တဂၤဘၣ်တဂၤ လၢအံးထွဲကွၢ်ထွဲပှၤစ့ၢ်ကီးန့ၣ်လီၤ. မူခိၣ်ကလူးဘၣ်တၢ်ဟ့ၣ်အီၤမူဒါ လၢကမၤသကိးတၢ် လၢကလဲၤတဲဝဲဒၣ်ဘၣ်ဃးဒီးကစၢ်ခရံာ်အတၢ်ဟဲလီၤအိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. ဒ်မူခိၣ်ကလူး သးဝံၣ် သးခုဒီးသးဝံၣ်စံးထီၣ်ပတြၢၤကစၢ်ယွၤအသိးန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်သးခုသးဝံၣ်စံးထီၣ်ပတြၢၤက့ၤကစၢ်ယွၤ, ဒီးဒ်န့ၣ်အသိး ပကဘၣ်အိးထီၣ်ဝဲဒၣ်ပသးအတြဲၤ လၢပကတူၢ်လိာ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်အတၢ်ဟဲလီၤအိၣ်ဖျဲၣ်တဘျီအံၤစ့ၢ်ကီးန့ၣ်လီၤ. တၢ်နီၤဖးတၢတဘီန့ၣ်မ့ၢ်ဝဲဒၣ် ဒ်ကလူးအသိးနဘၣ်သ့ၣ်ညါနတၢ်မ့ၢ်တၢ်, ဒ်ကလူးအသိးနဘၣ်သ့ၣ်ညါနတၢ်မ့ၢ်တၢ်. လံာ်လူၤကၣ်အဆၢဒိၣ် 1 အဆၢဖိ 19 ပာ်ဖျါထီၣ်ဝဲဒၣ်, ယဲဒၣ်အံၤယမ့ၢ်ကၤဘြံၤအ့လး လၢအဆၢထၢၣ်လၢယွၤအမဲာ်ညါလီၤ. ယဲဒၣ်အံၤယမ့ၢ်ကၤဘြံၤအ့လး လၢအဆၢထၢၣ်လၢယွၤအမဲာ်ညါလီၤ. ပထံၣ်ဘၣ်လၢ ကလူးကၤဘြံၤအ့လး အဝဲအနီၢ်ကစၢ်ဒၣ်ဝဲသ့ၣ်ညါဝဲအတၢ်မ့ၢ်တၢ် အဝဲမ့ၢ်ပှၤတဂၤလၢဆၢထၢၣ်ဝဲဒၣ်လၢကစၢ်ယွၤ, ဒီးမၤသကိးတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ် ဒ်ထံဖိကီၢ်ဖိအသိးန့ၣ်န့ၣ် ပဝဲသ့ၣ်တဖၣ်ပအိၣ်ဒီးတၢ်ပနီၣ်လၢအမ့ၢ်ဝဲဒၣ် ပမှတ်ပုံတင်သ့ၣ်တဖၣ် smart card သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဖဲပဟးဝဲဒၣ်တပူၤလၢ်လၢ် ပဘၣ်စိာ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 1 အဆၢဖိ 27 န့ၣ် ပာ်ဖျါထီၣ်ဝဲဒၣ်, ဒီးယွၤတ့လီၤပှၤကညီဒ်အက့ၢ်အဂီၤဒၣ်ဝဲအသိး တ့လီၤဝဲလၢယွၤအဂီၢ်လီၤ. ပကထံၣ်ဘၣ်လၢ ကစၢ်ယွၤတ့လီၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ်ဒ်အက့ၢ်အဂီၤဒၣ်ဝဲအသိးစ့ၢ်ကီးန့ၣ်လီၤ. 1 ကရံၣ်သူး အဆၢဒိၣ် 3 အဆၢဖိ 16, 17 ပာ်ဖျါထီၣ်ဝဲဒၣ် ပမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်ဝဲဆိးဝဲလၢပပူၤန့ၣ်လီၤ. ကစၢ်ယွၤအတၢ်လုၢ်ဟံၣ်အံၤစ့ၢ်ကီးန့ၣ် ပကဘၣ်ပာ်စီဆှံအီၤ, ဒီးဒ်န့ၣ်အသိး ပကဘၣ်ပာ်လုၢ်ပာ်ပှ့ၤအီၤစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢကစၢ်ယွၤအစုတၢ်ဘၣ်တ့လၢအမ့ၢ်တၢ်တဲာ် အဝဲကိးလီၤအမံၤ, အဝဲသ့ၣ်ညါလီၤအမံၤစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်ပမ့ၢ်ဝဲဒၣ်ကစၢ်ယွၤအဖိအလံၤန့ၣ်လီၤ. ပမ့ၢ်ယွၤအဖိ, ပမ့ၢ်ပှၤခရံာ်ဖိ, ပမ့ၢ်ပှၤကညီကလုာ်, ပဘၣ်အဲၣ်ပပှၤကလုာ် ပထူသနူ ပတၢ်ဆဲးတၢ်လၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပတၢ်ဘၣ်ထွဲအိၣ်ဝဲဒၣ်လၢ ပှၤကညီဘျၢထံခဝ့ၡၢၣ်, ဒ်န့ၣ်အသိး ပဝဲသ့ၣ်တဖၣ်ပမ့ၢ်ဝဲဒၣ်ကီၢ်အဘ့ၣ် 20 ဖိလံၤသ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လၢသးစၢ်တနီၤန့ၣ်န့ၣ် အဝဲတသ့ၣ်ညါဝဲဒၣ်လၢအိၣ်ဝဲဒၣ်လၢကီၢ်မတၤလဲၣ်, ဒီးအိၣ်ဝဲဒၣ်လၢကဝီၤမတၤလဲၣ်, တၢ်အိၣ်ဖှိၣ်မတၤလဲၣ်ဒၣ်လဲာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး လၢပတၢ်ဘၣ်ထွဲအဖီခိၣ်န့ၣ်န့ၣ် ပကဘၣ်မၤဂ့ၤထီၣ်ဝဲဒၣ်, ပကဘၣ်သ့ၣ်ညါဝဲဒၣ်လီၤတံၢ်န့ၣ်လီၤ. ဒီးဒ်န့ၣ်အသိး ပတၢ်ဘၣ်ထွဲစ့ၢ်ကီးအိၣ်စ့ၢ်ကီးဒီးကလုာ်အဂၤ, ဒီးဒ်န့ၣ်အသိး လၢတၢ်ဘူၣ်တၢ်ဘါအဂုၤအဂၤစ့ၢ်ကီးန့ၣ်န့ၣ် ပတၢ်ဘၣ်ထွဲအိၣ်ဝဲဒၣ်စ့ၢ်ကီးန့ၣ်လီၤ. လၢပတၢ်ဘၣ်ထွဲအဖီခိၣ်န့ၣ် ပကဘၣ်တီလၢကစၢ်လၢပဘါအီၤ, ပကဘၣ်မ့ၢ် ပကဘၣ်တီလၢပပှၤကလုာ်, ဒီးဒ်န့ၣ်အသိး လၢပတၢ်အိၣ်ဖှိၣ်ပူၤ, လၢပဟံၣ်ဖိဃီဖိ, ဒ်ပမ့ၢ်နီၢ်ဒီမါဝၤမ့ၢ်ဂ့ၤ ပကဘၣ်အိၣ်ဒီးတၢ်တီတၢ်လိၤစ့ၢ်ကီးန့ၣ်လီၤ. အဒိၣ်ကတၢၢ်ပကဘၣ်တီလၢကစၢ်ယွၤန့ၣ်လီၤ. ပဝဲသ့ၣ်တဖၣ် ပကဘၣ်သ့ၣ်ညါလီၤပသးန့ၣ်လီၤ. ပှၤလၢတသ့ၣ်ညါလီၤအသးတဂၤအံၤန့ၣ် ကဘၣ်တၢ်ဆှၢအီၤလၢတၢ်လီၢ်လၢတၢ်ပာ်ပနီၣ်အီၤ လၢပသ့ၣ်ညါဘၣ်ဝဲဒၣ်လၢယွၤသးကံနီၤ. အဝဲသ့ၣ်တဖၣ်န့ၣ် တသ့ၣ်ညါလီၤအသးဘၣ်, တသ့ၣ်ညါလီၤအတၢ်မ့ၢ်တၢ်ဘၣ်, အဃိသတးန့ၣ် ဘၣ်တၢ်ဆှၢအီၤန့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 3 အဆၢဖိ 14 န့ၣ် ပာ်ဖျါထီၣ်ဝဲဒၣ်ကစၢ်ယွၤစံးဝဲဒၣ်, ယွၤစံးဘၣ်စီၤမိၤၡ့, ယမ့ၢ်တၢ်လၢယမ့ၢ်န့ၣ်လီၤ. ဒီးဒ်န့ၣ်အသိး ကစၢ်ခရံာ်စ့ၢ်ကီးစံးဝဲဒၣ်ဖဲယိၤဟၣ်အဆၢဒိၣ် 8 အဆၢဖိ 58 န့ၣ်, စီၤအၤဘြၤဟၣ်တချုးအိၣ်ထီၣ်ဒံးဘၣ်န့ၣ် ယမ့ၢ်ယဲလီၤ. ပသ့ၣ်ညါဘၣ်လၢ ကစၢ်ခရံာ်စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် လံာ်တၢ်သးခုကစီၣ်လွံၢ်ဘ့ၣ်အပူၤန့ၣ် ယမ့ၢ် I am န့ၣ် ပာ်ဖျါထီၣ်ဝဲဒၣ် 45 ဘျီစ့ၢ်ကီးန့ၣ်လီၤ. ကစၢ်ခရံာ်စံးဝဲ ယမ့ၢ်ကိၣ်မူ, ယမ့ၢ်ဟီၣ်ခိၣ်တၢ်ကပီၤ, ယမ့ၢ်ကျဲစၢၤ, ဒီးယမ့ၢ်ကျဲတၢ်မ့ၢ်တၢ်တီတၢ်မူ, ပသ့ၣ်ညါဘၣ်လၢကစၢ်ခရံာ်ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်တီ, အတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်ကလုာ်အသိးန့ၣ်န့ၣ် ပကဘၣ်သ့ၣ်ညါပတၢ်မ့ၢ်တၢ်ဒီး ပကဘၣ်အိၣ်မူကဲဘျုးစ့ၢ်ကီးန့ၣ်လီၤ. ခံဘီတဘီန့ၣ် ပာ်ဖျါထီၣ်ဝဲဒၣ် ဒ်ကလုာ်အသိး နဘၣ်တၢ်ဃုထၢထီၣ်နၤလၢနကလဲၤတၢ်လီၤ. ဒ်ကလုာ်အသိး နဘၣ်တၢ်ဃုထၢထီၣ်နၤလၢနကလဲၤတၢ်လီၤ. ပထံၣ်ဘၣ်လၢကလူးကၤဘြံၤအ့လး အဝဲဘၣ်လဲၤဝဲဒၣ်ဆူစီၤစကၤရံအအိၣ်, ဒီးအမါနီၢ်အ့လံၤစဘ့ၣ်, ဒ်သိးကလဲၤတဲဝဲဒၣ်ဘၣ်ဃးဒီးကအိၣ်ဒီးအဖိဒီးအဖိတဂၤအံၤန့ၣ် ကဘၣ်တၢ်ယုၢ်န့ၢ်ဝဲအမံၤလၢဘျၢတၢ်စီၤယိၤဟၣ်န့ၣ်လီၤ. ဒီးဒ်န့ၣ်အသိး ကလူးကၤဘြံၤအ့လး ဘၣ်လဲၤဝဲဒၣ်လၢ မိၢ်နီၢ်မၤရံဒီးပၢ်စီၤယိၤသးအိၣ် လၢကလဲၤတဲဝဲဘၣ်ဃးဒီး ကစၢ်ခရံာ် ကဟဲအိၣ်ထီၣ်ဝဲဒၣ်အဂ့ၢ် ဒီးကဘၣ်တၢ်ကိးအီၤလၢ ယွၤအဖိခွါစ့ၢ်ကီးန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ပှၤလဲၤတၢ်လီၤ. ပဘၣ်လဲၤတၢ်လီၤ. စးထီၣ်လၢလါ January 1 သီ 2024 န့ၣ် ပလဲၤတၢ်လီၤ. အခဲအံၤန့ၣ် ပတၢ်လဲၤအိၣ်ဝဲဒၣ် 357 သီလံ. လါ December 22 သီန့ၣ် ပတၢ်လဲၤအိၣ်ဝဲဒၣ် 357 သီလံ. ဒီးပတၢ်လဲၤ 2024 န့ၣ် ပတၢ်လဲၤကကတၢၢ်ဝဲဒၣ် လိၣ်တ့ၢ်ဝဲဒၣ်ထဲ 9 သီဖိန့ၣ်လီၤ. အဃိသတးဒီး လၢပတၢ်လဲၤအပူၤန့ၣ်န့ၣ် တဘျီဘျီကမုာ်ဝဲဒၣ်, တဘျီဘျီကဖှီၣ်ဝဲဒၣ်, တဘျီဘျီလၢမဲာ်ထံမဲာ်နိ, တဘျီဘျီစ့ၢ်ကီးန့ၣ် လၢတၢ်သူၣ်လီၤဘှံးသးလီၤဘှါစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီး ဒ်ကလုာ်အသိးန့ၣ် ပဘၣ်တၢ်ဃုထၢထီၣ်ပှၤလၢပကလဲၤတၢ်န့ၣ်လီၤ. ပဝဲတနီၤန့ၣ်န့ၣ် ပကဘၣ်လဲၤမၤလိမၤဒိးတၢ် လၢတၢ်လီၢ်အယံၤ, ဒ်န့ၣ်အသိးလၢထံဂၤကီၢ်ဂၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. ပကဘၣ်အိၣ်လီၤဖးဒီးပဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးအိၣ်ဝဲဒၣ်န့ၣ်လီၤ. ပဝဲတနီၤစ့ၢ်ကီးန့ၣ် ပကဘၣ်လဲၤဖံးမၤတၢ် လၢတၢ်လီၢ်အယံၤ, လၢထံဂၤကီၢ်ဂၤ, လၢတၢ်လီၢ်လၢတၢ်ဖံးတၢ်မၤသ့ၣ်တဖၣ်လၢပတမၤညီနုၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပဝဲသ့ၣ်တဖၣ်လၢပဟံၣ်ဖိဃီဖိအဂီၢ်, လၢပတၢ်အိၣ်ဖှိၣ်အဂီၢ်, ပပှၤကလုာ်အဂီၢ်, လၢကစၢ်ယွၤအဘီအမုၢ်တၢ်သးခုကစီၣ်အဂီၢ်န့ၣ် ပဘၣ်လဲၤဝဲဒၣ်န့ၣ်လီၤ. လၢပတၢ်လဲၤအပူၤန့ၣ် ဘၣ်မနုၤဃိပှၤဃုထၢထီၣ်ပှၤလဲၣ်, မ့ၢ်အဂ့ၢ်ဒ်လဲၣ်, ပှၤနာ်ပှၤအဃိသတးန့ၣ်လီၤ. လၢပတၢ်လဲၤအပူၤန့ၣ် ပသ့ၣ်ညါဘၣ်ဝဲဒၣ်လၢတမ့ၢ်ဖီအကျဲခဲလၢာ်ဘၣ်. လၢပတၢ်လဲၤအပူၤန့ၣ် တၢ်ဆူၣ်တၢ်မဲအကျဲကအိၣ်ဝဲဒၣ်, မ့ၣ်အူအကျဲကအိၣ်ဝဲဒၣ်, ပီၣ်လဲၣ်အကျဲ ထံအကျဲသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်န့ၣ်လီၤ. တဘျီဘျီပမဲာ်ထံယွၤဝဲဒၣ်, တဘျီဘျီန့ၣ် ပကပၢၤကနိယွၤဝဲဒၣ်, တဘျီဘျီဒၣ်လဲာ်န့ၣ် သးသမူသ့ၣ်တဖၣ်ဘၣ်လီၤမၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢပနီၢ်ဆံးအခါ ပမၤလိဘၣ်ဝဲဒၣ် သားရွှေအိုး ထန်းဘီ ပြန်လာတာကို မြင်ချင်တယ်. ပအဲၣ်ဒိးထံၣ်ဒၣ်လၢပဖိပလံၤသ့ၣ်တဖၣ် ကဟဲက့ၤယိးဝဲဒၣ် ထူသရ့ၣ်န့ၣ်လီၤ. ပာ်ဖျါထီၣ်ဝဲဒၣ်လၢ ပအဲၣ်ဒိးထံၣ်ဒၣ်လၢ ပဖိသ့ၣ်တဖၣ်န့ၣ် ကမၤနၢၤတၢ်လီၤ. ပတအဲၣ်ဒိးထံၣ်လၢပဖိသ့ၣ်တဖၣ် ကဃၣ်ဆူအလီၢ်ခံဘၣ်. အဝဲန့ၣ်မ့ၢ်ဝဲဒၣ် ဖိမိၢ်ပၢ်သ့ၣ်တဖၣ် အတၢ်ဆၢမုၢ်လၢ်လၢ ဖိလံၤသ့ၣ်တဖၣ်အအိၣ်န့ၣ်လီၤ. ဒီးဒ်န့ၣ်အသိး ကစၢ်ယွၤစ့ၢ်ကီးန့ၣ်န့ၣ် မုၢ်လၢ်စ့ၢ်ကီးလၢပဝဲ လၢအမ့ၢ်အဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်န့ၣ် ပကဘၣ်လဲၤတၢ်ဒ်တၢ်ဃုထၢပှၤအိၣ်ဝဲဒၣ်အသိး ဒီးပကဘၣ်မၤဝဲဒၣ်အဂ့ၤကတၢၢ်စ့ၢ်ကီးန့ၣ်လီၤ. စံးထီၣ်ပတြၢၤ 121 ဆၢဖိ 8 ပာ်ဖျါထီၣ်ဝဲဒၣ်, နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤနၤလီၤထူလီၤယိာ်လီၤ. ပဝဲသ့ၣ်တဖၣ်လၢခရံာ်အိၣ်ဖျဲၣ်လါတလါအံၤန့ၣ် ပကလဲၤတုၤသကိးဝဲဒၣ်ဆူ ကစၢ်ခရံာ်အတၢ်အိၣ်ဖျဲၣ်ထီၣ်အလီၢ် ဒီးပကဘူၣ်သကိးဘါသကိးတၢ်, ဒီးဒ်န့ၣ်အသိး ပကသူၣ်ခုသးခုဝဲဒၣ်, ဒီးတၢ်လၢပထံၣ်န့ၢ်ပနၢ်ဟူဘၣ်သ့ၣ်တဖၣ်န့ၣ် ပကဟဲက့ၤဒီးရၤလီၤဝဲဒၣ် ဆူပှၤလၢအဘၣ်ထွဲဒီးပှၤစ့ၢ်ကီးန့ၣ်တက့ၢ်. တၢ်ဂ့ၢ်သၢမံၤတမံၤန့ၣ် ပာ်ဖျါထီၣ်ဝဲဒၣ် ဒ်ကလုာ်အသိး နဘၣ်တဲတၢ်ကစီၣ်လီၤ. ဒ်ကလုာ်အသိး နဘၣ်တဲတၢ်ကစီၣ်လီၤ. လူၤကၣ်အဆၢဒိၣ် 1 ဆၢဖိ 19, ဒီးစံးဘၣ်တဲဘၣ်နၤလၢတၢ်သးခုအကစီၣ်န့ၣ်လီၤ. ပဝဲကိးဒံနီၢ်ဂၤဒဲး ပအိၣ်ဒီးပတၢ်ကစီၣ်ဒၣ်ပဝဲန့ၣ်လီၤ. တဘျီဘျီ ပဝဲတဂၤဘၣ်တဂၤန့ၣ်န့ၣ် ပတၢ်ကစီၣ်သ့ၣ်တဖၣ်န့ၣ် ပဟ့ၣ်ထီၣ်ဝဲဒၣ်လၢအမုာ်အိၣ်ဝဲဒၣ်အသိးန့ၣ် တဘျီဘျီပတၢ်ကစီၣ်သ့ၣ်တဖၣ်န့ၣ် လၢအတမုာ်လၢအတကဲဘျုးကဲဖှိၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 2 အပူၤန့ၣ် ပကထံၣ်ဘၣ်ဝဲဒၣ် ဖဲလၢကလူးလဲၤတဲဘၣ်ဝဲဒၣ်စီၤစကၤရံအဆၢကတီၢ်န့ၣ် ပသ့ၣ်ညါဘၣ်လၢ စီၤစကၤရံအဝဲတနာ်ဝဲဒၣ်ဘၣ်. မ့ၢ်အဂ့ၢ်ဒ်လဲၣ် အဝဲသ့ၣ်န့ၣ် အသးပှၢ်လံအဃိန့ၣ်လီၤ. ဒီးပထံၣ်ဘၣ်လၢ ဖဲလၢကလူးဟဲဟဲဝဲအဆၢကတီၢ်န့ၣ် အဝဲသ့ၣ်တဖၣ်အသူၣ်ကိၢ်သးဂီၤဝဲ ဒီးပျံၤတၢ်ဖုးတၢ်န့ၣ်လီၤ. ကလူးတဲအီၤလၢ စီၤစကၤရံဧၢ, ပျံၤတၢ်တဂ့ၤ, အဂ့ၢ်ဒ်အံၤ, တၢ်နၢ်ဟူတ့ၢ်လံနတၢ်ထုကဖၣ်, ဒီးနမါနီၢ်အ့လံၤစဘ့ၣ် ကဆံးစၢ်န့ၢ်နဖိခွါ ဒီးတၢ်ကကိးအမံၤလၢစီၤယိၤဟၣ်လီၤ. ဒီးကမ့ၢ်တၢ်သူၣ်ခုသးခုသူၣ်ဖှံသးညီလၢနဂီၢ်ဒီး ပှၤကသူၣ်ခုသးခုလၢအအိၣ်ဖျဲၣ်အဂ့ၢ်န့ၣ် အါဂၤန့ၣ်လီၤ. ပထံၣ်ဘၣ်လၢ တၢ်သူၣ်ခုသးခုအံၤစ့ၢ်ကီးန့ၣ် တမ့ၢ်ထဲအဝဲသ့ၣ်အဟံၣ်ဖိဃီဖိဘၣ်, ပှၤကိးဒံနီၢ်ဂၤဒဲး ပှၤအါဂၤကသူၣ်ခုသးခုဝဲဒၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢတၢ်ကစီၣ်အံၤန့ၣ်န့ၣ် စီၤစကၤရံတနာ်ဝဲဒၣ်ဘၣ်. အဃိသတးဒီးပထံၣ်ဘၣ်လၢကလူးအတၢ်ကစီၣ်အံၤန့ၣ် မ့ၢ်တၢ်ကစီၣ်လၢ တၢ်သးခုအကစီၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ကလူးအတၢ်ကစီၣ်ဆူစီၤယိၤသးအအိၣ်န့ၣ်လီၤ. ယိၤဟၣ်ဆၢဒိၣ် 1 အပူၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ကလူးလီၣ်ဖျါထီၣ်အသးလၢတၢ်မံမီၢ်အပူၤဒီးစံးဝဲဒၣ်, စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ဒ်န့ၣ်အသိးကလူးအတၢ်ကစီၣ်ဆူနီၢ်မၤရံအအိၣ်, ပမ့ၢ်ကွၢ်ဖဲလူၤကၣ်ဆၢဒိၣ် 1 ဆၢဖိ 28 တုၤလၢ 29 န့ၣ်, ပှၤလၢအဘၣ်ဘျုးအါ အါတဂၤဧၢ, ယွၤအိၣ်ဒီးနၤလီၤ. လၢပိာ်မုၣ်အကျါန့ၣ် နဘၣ်ဆိၣ်ဂ့ၤနဲလီၤ. ဒီးကလူးစံးကဒီးဝဲ, နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ဒီးကွၢ်ကွၢ်, နကဒၢထီၣ်, ဒီးနကဆံးစၢ်န့ၢ်နဖိခွါ, ဒီးနကယူၢ်အမံၤလၢယ့ၣ်ၡူးလီၤ. ဒ်န့ၣ်အသိး ကလူးအတၢ်ကစီၣ်ဆူပှၤကွၢ်သိအအိၣ်န့ၣ်လီၤ. ပမ့ၢ်ကွၢ်ဖဲလူၤကၣ်အဆၢဒိၣ် 2 ဆၢဖိ 8 ပာ်ဖျါထီၣ်ဝဲဒၣ်, ပှၤကွၢ်သိသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢပှၢ်လၢ်ကျါ, ဒီးအဝဲသ့ၣ်တဖၣ်န့ၣ် ကွၢ်ဝဲဒၣ်အသိလၢမုၢ်နၤခီအဆၢကတီၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ယွၤအကလူးဆၢထၢၣ်လၢအဃၢၤ, ဒီးယွၤအလၤကပီၤအိၣ်ဝးတရံးအီၤကပြုၢ်ကပြီၤဒီး အသူၣ်ပျံၤသးဖုးတၢ်ဒိၣ်မးလီၤ. ဒီးကလူးစံးဘၣ်ပှၤကွၢ်သိ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်န့ၣ်လီၤ. ပထံၣ်ဘၣ်လၢ ကလူးအတၢ်ကစီၣ်အံၤန့ၣ်န့ၣ် မ့ၢ်တၢ်ကစီၣ်လၢလီၤတံၢ်လီၤဆဲးဝဲဒၣ်န့ၣ်လီၤ. လူၤကၣ်အဆၢဒိၣ် 2 ဆၢဖိ 11, 12 ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်အပူၤလံ. အဝဲန့ၣ်မ့ၢ်ခရံာ်ကစၢ်န့ၣ်လီၤ. ဒီးအပနီၣ်လၢသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ်ဘၣ်ဘိၣ်ဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. တၢ်ကစီၣ်အံၤန့ၣ်မ့ၢ်တၢ်ကစီၣ်လီၤတံၢ်န့ၣ်လီၤ. တၢ်သးခုအကစီၣ်လၢပှၤဂီၢ်မုၢ်ခဲလၢာ်အဂီၢ်, တမ့ၢ်ဝဲဒၣ်ပှၤတဂၤအဂီၢ်ဘၣ်, ပှၤဟံၣ်ဒူၣ်တဒူၣ်အဂီၢ်ဘၣ်, တမ့ၢ်ပှၤတဖုအဂီၢ်ဘၣ်, မ့ၢ်ဝဲဒၣ်ပှၤဟီၣ်ခိၣ်ဖိခဲလၢာ်အဂီၢ်န့ၣ်လီၤ. ဒီးပသ့ၣ်ညါဘၣ်လၢပှၤလၢအလဲၤဆှၢတၢ်ကစီၣ်တဂၤအံၤန့ၣ်န့ၣ် တအဲၣ်ဒိးဝဲဒၣ်လၢ တၢ်ကစီၣ်အံၤန့ၣ် ကကဲထီၣ်ဝဲဒၣ်တၢ်သးအုးကစီၣ်ဘၣ်. အဲၣ်ဒိးဝဲဒၣ်လၢ အဲၣ်ဒိးဆၢနၢ်ဟူဝဲဒၣ်လၢပှၤကဒိးန့ၢ်ဘၣ်ဝဲဒၣ်တၢ်သးခုကစီၣ်န့ၣ်လီၤ. ဒ်န့ၣ်အသိး ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ပအိၣ်လၢဟီၣ်ခိၣ်အဆၢကတီၢ်အဃိသတးဒီး ပအိၣ်ဒီးဟီၣ်ခိၣ်အကစီၣ်သ့ၣ်တဖၣ်န့ၣ်လီၤ. ဒ်တၢ်အိၣ်သးအသိး တၢ်ကစီၣ်တနီၤမၤသးအုးပှၤ, မၤလီၤပမဲာ်ထံ, ဒီးတဘျီဘျီဒၣ်လဲာ် မၤလီၤဘှံးပသး, ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်န့ၣ် မ့ၢ်တၢ်ကစီၣ်လၢအတမုာ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢတၢ်ကစီၣ်န့ၣ် ကဘၣ်မ့ၢ်ဝဲဒၣ် တၢ်သးခုဖးဒိၣ်အကစီၣ်လၢပှၤဂီၢ်မုၢ်ခဲလၢာ်အဂီၢ်န့ၣ်လီၤ. မ့ၢ်တၢ်မနုၤလဲၣ်, တၢ်ကစီၣ်န့ၣ်မ့ၢ်တၢ်မနုၤလဲၣ်, မ့ၢ်တၢ်အုၣ်က့ၤခီၣ်က့ၤတၢ်အကစီၣ်န့ၣ်လီၤ. ပဝဲသ့ၣ်တဖၣ် ဖဲလၢပကွၢ်ပကဒါက့ၤပတၢ်အိၣ်မူန့ၣ်န့ၣ် ပတၢ်လဲၤခီဖျိအိၣ်ဝဲဒၣ်တဂၤဘၣ်တဂၤတဒ်သိးဘၣ်. တဘျီဘျီန့ၣ် ပကသးခု, တဘျီဘျီန့ၣ် ပကသးအုး, တဘျီဘျီန့ၣ် ပကဂံၢ်စၢ်ဘါစၢ်, ဒီးတဘျီဘျီန့ၣ်န့ၣ် ပကဂံၢ်ဆူၣ်ဘါဆူၣ်, ဒီးတဘျီဘျီဒၣ်လဲာ်န့ၣ် ပကသူၣ်လီၤဘှံးသးလီၤဘှါကအိၣ်ဝဲဒၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ်န့ၣ် ပအဲၣ်ဒိးဝဲဒၣ် တၢ်လၢပှၤလၢကမၤစၢၤပှၤ, ပှၤလၢကအုၣ်က့ၤခီၣ်က့ၤပှၤစ့ၢ်ကီးန့ၣ်လီၤ. တဘျီဘျီလၢပတၢ်လိၣ်အဖီခိၣ်, တဘျီဘျီလၢပတၢ်ကွၢ်ဆၢၣ်မဲာ်အဖီခိၣ်န့ၣ်န့ၣ် ပတံၤသကိးသ့ၣ်တဖၣ်, ဒီးပှၤလၢအဘၣ်ထွဲဒီးပှၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်မၤစၢၤ, ကဲထီၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢ ပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ထံတလီၤဆီအိၣ်ဒီးအလုၢ်အပှ့ၤအါမးလၢပှၤလၢတၢ်သူအသးလၢထံအဂီၢ်န့ၣ်လီၤ. လၢပှၤလၢသူၣ်လိသးတကပၤန့ၣ် တၢ်အုၣ်က့ၤခီၣ်က့ၤန့ၣ်မ့ၢ်ဝဲဒၣ် ကစၢ်ခရံာ်လၢပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်စ့ၢ်ကီးန့ၣ်လီၤ. တၢ်အုၣ်က့ၤခီၣ်က့ၤတဂၤန့ၣ် အိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ. ပထံၣ်ဘၣ်လၢ တၢ်ကစီၣ်အမ့ၢ်အတီလၢကဘၣ်တၢ်မၤဂၢၢ်မၤကျၢၤ ပတၢ်စူၢ်တၢ်နာ်ခီဖျိကစၢ်ယွၤ ဟဲဒီးဟံးန့ၢ်ဝဲဒၣ်ပှၤကညီအက့ၢ်အဂီၤန့ၣ်လီၤ. ပကထံၣ်ဘၣ်လၢဖိသၣ်ယ့ၣ်ၡူး လၢအတၢ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် တၢ်ကီတၢ်ခဲအိၣ်ဝဲဒၣ်အါမးန့ၣ်လီၤ. တၢ်ပျံၤတၢ်ဖုးသ့ၣ်တဖၣ်, ဒီးပထံၣ်ဘၣ်လၢ ဖဲလၢကစၢ်ခရံာ်အတၢ်ဟဲလီၤအိၣ်ဖျဲၣ်အဆၢကတီၢ်န့ၣ် ဖိသၣ်ယ့ၣ်ၡူးမ့ၢ်သံဘၣ်ဖုးန့ၣ် ပကမၤဒ်လဲၣ်ဘၣ်နီၤ. မ့ၢ်ဝဲဒၣ်တၢ်ဆိကမိၣ်လၢပကဆိကမိၣ်ဝဲဒၣ်န့ၣ်လီၤ. ပကထံၣ်ဘၣ်မိၢ်နီၢ်မၤရံစ့ၢ်ကီးန့ၣ် ပျံၤတၢ်ဖုးတၢ်ဘၣ်ယိၣ်တၢ် လၢအဝဲကဘၣ်ဆံးစၢ်ဝဲဒၣ်ဖိတဂၤအံၤအဆၢကတီၢ်န့ၣ်လီၤ. ပသ့ၣ်ညါဘၣ်လၢဖဲလၢကလူး အဝဲတချုးတဲတၢ်ကစီၣ်အဆၢကတီၢ်န့ၣ် အဝဲစံးဝဲဒၣ် ပျံၤတၢ်တဂ့ၤ, ပျံၤတၢ်တဂ့ၤ. ပသ့ၣ်ညါဘၣ်လၢတၢ်ပျံၤတၢ်ဖုးအဒိၣ်ကတၢၢ်န့ၣ် ပာ်ဖျါထီၣ်ဝဲဒၣ်ဖဲမးသဲအဆၢဒိၣ် 2 ဆၢဖိ 16 န့ၣ် စီၤပၤဟ့ရိာ် အဝဲသ့ၣ်ညါဝဲဒၣ်လၢ ပှၤမၤကူးတဖၣ် လီန့ၢ်အီၤအဆၢကတီၢ်န့ၣ် အဝဲသ့ၣ်အသးဒိၣ်ထီၣ်ဝဲဒၣ်အဃိသတးဒီး စီၤပၤဟ့ရိာ်ဟ့ၣ်လီၤအကလုၢ် ဒီးမၢပှၤမၤသံဝဲဒၣ် ဖိသၣ်လၢ 2 နံၣ်အဖီလာ် လၢအိၣ်ဝဲဒၣ်လၢဘ့းသလ့ဃ့ၣ်အပူၤ, ဒီးဒ်န့ၣ်အသိးလၢဝ့ၢ်အဃၢၤပူၤစ့ၢ်ကီးန့ၣ်လီၤ. တၢ်အံၤပာ်ဖျါထီၣ်ဝဲဒၣ်ဝံယံးရမံယၤအကလုၢ်လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တၢ်အကလုၢ်သီၣ်ထီၣ်လၢရၤမါအပူၤ ဟူထီၣ်ဝဲ, ဟီၣ်တၢ်ယၢၤတၢ်ဒီး ဟီၣ်ပသူဟီၣ်ပသီဒီးဟီၣ်ကံၢ်ဟီၣ်ကးအါမးန့ၣ်လီၤ. မုၢ်မဆါတနံၤအံၤစ့ၢ်ကီးန့ၣ်န့ၣ် လၢပဒူၣ်ဖိထၢဖိအပူၤ လၢပဟံၣ်ဖိဃီဖိအပူၤ လၢပပှၤကလုာ်အပူၤ ပနၢ်ဟူဘၣ်ဝဲဒၣ် တၢ်ဟီၣ်တၢ်ယၢၤသ့ၣ်တဖၣ်, တၢ်ကိးပသူကိးပသီသ့ၣ်တဖၣ်, လီၤဆီဒၣ်တၢ်လၢပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ် ခီဖျိလၢ တၢ်ဟ့ၣ်လီၤအကလုၢ်အဃိသတးန့ၣ်လီၤ. ပထံၣ်ဘၣ်လၢ ပှၤသးစၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်ဘၣ်ကတီၤအသးလၢအတၢ်လဲၤတၢ်က့ၤ တၢ်ဖံးတၢ်မၤအပူၤ တနီၤဒၣ်လဲာ်န့ၣ် ဘၣ်သုးလီၢ်သုးကျဲ လၢတၢ်လီၢ်အယံၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ပထံၣ်ဘၣ်တၢ်မၤအသးသ့ၣ်တဖၣ်န့ၣ် မ့ၢ်တဘျီအခါဒ် တၢ်မၤအသးလၢဝ့ၢ်ဘ့းသလ့ဃ့ၣ်အပူၤစ့ၢ်ကီးန့ၣ်လီၤ. တၢ်ကိၢ်တၢ်ဂီၤ တၢ်သူၣ်လီၤဘှံးသးလီၤဘှါသ့ၣ်တဖၣ်န့ၣ်န့ၣ် ဟဲအိၣ်ထီၣ်ဝဲဒၣ် ဒီးဒ်န့ၣ်အသိး ပတၢ်မုၢ်လၢ်သ့ၣ်တဖၣ်န့ၣ် ဘူးတ့ၢ်မးလၢကလၢာ်ကွံာ်ဝဲဒၣ်န့ၣ်လီၤ. တၢ်မၤအသးသ့ၣ်တဖၣ်အံၤန့ၣ် ပတအဲၣ်ဒိးတူၢ်လိာ်ဝဲ ပတအဲၣ်ဒိးတူၢ်ဘၣ် ပတအဲၣ်ဒိးဆၢလၢပဖိပလံၤသ့ၣ်တဖၣ်တူၢ်ဘၣ်ဝဲဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲမးသဲအဆၢဒိၣ် 2 အဆၢဖိ 19 န့ၣ် ပာ်ဖျါထီၣ်ဝဲဒၣ်, ဖဲစီၤပၤဟ့းရိာ်သံဝံၤဒီး ကလူးတဂၤလီၣ်ဖျါထီၣ်အသး လၢစီၤယိၤသးအမဲာ်ညါလၢတၢ်မံမီၢ်အပူၤ လၢအဲၤကူပတူးအပူၤဒီးစံးဝဲဒၣ်, ဂဲၤဆၢထၢၣ်ဒီးဟံးန့ၢ်ဖိသၣ်အမိၢ်ဒီးလဲၤထီၣ်ဆူကီၢ်အံၣ်စရ့လးအပူၤတက့ၢ်. အဂ့ၢ်ဒ်အံၤ, ပှၤလၢအဃုဖိသၣ်အသးသမူန့ၣ်သံဝဲလံ. ဒ်ကလူးစံးဝဲဒၣ်အသိး ပျံၤတၢ်တဂ့ၤ. ပမ့ၢ်ယွၤအဖိအလံၤန့ၣ်လီၤ. ပပျံၤတၢ်အလီၢ်တအိၣ်ဘၣ်. ဖဲလူၤကၣ်အဆၢဒိၣ် 1 အဆၢဖိ 68 ဒီးဆူညါပာ်ဖျါထီၣ်ဝဲဒၣ်, စီၤစကၤရံလၢထီၣ်ပှဲၤထီၣ်ဒီးသးစီဆှံဒီးကတိၤတၢ်လၢဝံအကျိာ်ဒီးစံးဝဲဒၣ်, ကစၢ်အံၣ်စရ့လးအယွၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. အဂ့ၢ်ဒ်အံၤ, ဟဲအိၣ်သကိးဒီးမၤပူၤမၤဖျဲးအပှၤဂီၢ်မုၢ်ဒီး ဒုးအိၣ်ထီၣ်အတၢ်အုၣ်က့ၤခီၣ်က့ၤအနၢၤလၢပဂီၢ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤဘၣ်ဃးဒီးပျံၤတၢ်တဂ့ၤအံၤန့ၣ် ပာ်ဖျါထီၣ်ဝဲဒၣ် 365 ဘျီန့ၣ်လီၤ. 365 ဘျီန့ၣ်လီၤ. ဒ်န့ၣ်အသိးလၢပတၢ်အိၣ်မူ လၢဒီတနံၣ်အတီၢ်ပူၤန့ၣ် ပတၢ်လဲၤကျဲအိၣ်ဝဲဒၣ် 365 သီန့ၣ်လီၤ. တသီဘၣ်တသီ တၢ်ကတိၤလၢပာ်ဖျါထီၣ်ဝဲဒၣ်ပျံၤတၢ်တဂ့ၤန့ၣ် အိၣ်ဝဲဒၣ်ကိးသီဒဲးန့ၣ်လီၤ. အဃိသတးဒီး ပပျံၤတၢ်အလီၢ်တအိၣ်ဘၣ်. ဝံယၡါယၤအဆၢဒိၣ် 41 အဆၢဖိ 10 ပာ်ဖျါထီၣ်ဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယွၤမ့ၢ်ပှၤလၢအမၤပူၤဖျဲးအပှၤဂီၢ်မုၢ်လီၤ. လူၤကၣ်အဆၢဒိၣ် 1 အဆၢဖိ 68, 70, ယွၤကမၤပူၤဖျဲးပှၤန့ၣ်လီၤ. ယွၤမ့ၢ်ပှၤလၢအအုၣ်က့ၤခီၣ်က့ၤတၢ်လီၤ. ကစၢ်ယွၤကအုၣ်က့ၤခီၣ်က့ၤပှၤလီၤ. ယွၤမ့ၢ်ကစၢ်လၢအသးကညီၤတၢ်လီၤ. ကစၢ်ယွၤကသးကညီၤပှၤန့ၣ်လီၤ. လၢခရံာ်အိၣ်ဖျဲၣ်အဆၢကတီၢ်အံၤန့ၣ်န့ၣ် ဒ်ကလူးအသိး ပကသ့ၣ်ညါလီၤပသး, ပကသ့ၣ်ညါလီၤပတၢ်မ့ၢ်တၢ်, ဒီးပကပာ်ဖျါပတၢ်မ့ၢ်တၢ်စ့ၢ်ကီးန့ၣ်တက့ၢ်. လၢခရံာ်အိၣ်ဖျဲၣ်အဆၢကတီၢ်အံၤ ဒ်ကလူးအသိး ပဘၣ်တၢ်ဃုထၢထီၣ်ပှၤလၢပကလဲၤတၢ်န့ၣ်လီၤ. လၢပတၢ်လဲၤအပူၤန့ၣ်န့ၣ် တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်န့ၣ်လီၤ. တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် ပကလဲၤတုၤလၢဖီတၢၣ်, ဒီးပကမ့ၢ်ပှၤလၢအမၤနၢၤတၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပကလဲၤတုၤလၢအတုၤလၢတၢ်ဘူၣ်ထီၣ်ဘါထီၣ်ဖိသၣ်ယ့ၣ်ၡူး, ဒီးပကဟဲက့ၤလီၤရၤလီၤတၢ်သးခုကစီၣ်စ့ၢ်ကီးန့ၣ်တက့ၢ်. လၢကစၢ်ခရံာ်အတၢ်အိၣ်ဖျဲၣ်အဆၢကတီၢ်အံၤန့ၣ် ဒ်ကလူးအသိးန့ၣ် ပကအိၣ်ဒီးတၢ်ကစီၣ်လၢအလီၤတံၢ်လီၤဆဲး, ပကအိၣ်ဒီးတၢ်ကစီၣ်လၢအမုာ်, တၢ်ကစီၣ်လၢအမၤသးခုပှၤဂၤ, တၢ်ကစီၣ်လၢအလီၤပျံၤလီၤဖုးသ့ၣ်တဖၣ်န့ၣ်န့ၣ် ပကပလီၢ်သူၣ်ပလီၢ်ပသး, ဒီးပကဒီဒၣ်ပသး, ဒီးပကအိၣ်မူသကိး လၢတၢ်သူၣ်ခုသးခုအပူၤစ့ၢ်ကီးန့ၣ်တက့ၢ်. ပဝဲသ့ၣ်တဖၣ်ပမ့ၢ်ဝဲဒၣ် ကစၢ်ယွၤအခၢၣ်စး, ဒီးပမ့ၢ်ဝဲဒၣ်ကလူးသ့ၣ်တဖၣ်န့ၣ်လီၤ. လၢပဟံၣ်ဖိဃီဖိ လၢတၢ်ကရၢကရိလၢပဘၢၣ်ကဝီၤ လၢပထံပကီၢ် အဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ်န့ၣ် ပကဘၣ်မ့ၢ်ကလူးလၢအဂ့ၤစ့ၢ်ကီးန့ၣ်လီၤ. မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီအတၢ်သူၣ်ခုသးခု, တၢ်သူၣ်မံသးမုာ်လၢပှၤကညီဟ့ၣ်တသ့ဟ့ၣ်တန့ၢ်အံၤန့ၣ် ပကန့ၢ်ဘၣ်လၢကစၢ်ယွၤအအိၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.